ကဲ ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤ, တဂီၤညါယဟံးန့ၢ်ဝဲဒၣ်တၢ်ကွဲးတခါလၢ Transborder News အဝဲကွဲးဝဲတၢ်ဂ့ၢ်တခါယဖးန့ၣ်ဒီး ယဆိကမိၣ်သးလၢယအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်စ့ၢ်ကီး, အတၢ်ကွဲးတခါကွဲးဝဲဒၣ်ဖဲမဟါတနံၤ 16, 12, 2021 လၢယိၤကျိာ်န့ၣ် တဲဝဲဒၣ်လၢ นักวิชาการแนะตั้งคณะกรรมการหาข้อเท็จจริงเหตุจลาจลค่ายผู้ลี้ภัยแม่หละ ดึงคนกลางเข้าไปร่วมสอบ เชื่อมีความกดดันหลายเรื่อง เผยงานวิจัยชำแหละสถานการณ์ในแดนสนธยา แนะปรับนโยบายหกข้อแก้ปัญหา ပှၤလၢအအိၣ်ဒီးတၢ်ဖံးလိမၤလိကိးဝဲဒၣ်လၢ คณะนักวิชาการ မ့ၢ်နီၤ, တၢ်လၢ นักวิชาการ န့ၣ် အခီပညီ ပှၤလၢအကဲကၠိသရၣ်မ့ၢ်ဂ့ၤ ပှၤလၢအကဲအိၣ်ဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အဝဲစံးဝဲဒၣ်လၢကြၢးဒုးအိၣ်ထီၣ်ကမံးတံာ်တဖု ကဘၣ်ဃိထံဝဲဒၣ်မဲၢ်လးဒဲကဝီၤတၢ်ဂ့ၢ်ကီသ့ၣ်တဖၣ်အံၤ, ဝံၤဘျီန့ၣ် ကမံးတံာ်သ့ၣ်တဖၣ်န့ၣ် ကဘၣ်မ့ၢ်ပှၤလၢတၢ်နာ်န့ၢ်အီၤသ့လၢကိးကပၤဒဲး, တဘၣ်ဃၢဖှံနီတကပၤဘၣ်, တဘၣ်ဃၢလၢယိၤတကပၤဘၣ်, တဘၣ်ဃၢလၢပှၤဒဲကဝီၤဖိတကပၤဘၣ်, ဒီးကၠိသရၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်အံၤန့ၣ် တဲဝဲဒၣ်လၢနာ်ဝဲဒၣ်လၢပှၤဒဲကဝီၤဖိသ့ၣ်တဖၣ်န့ၣ် ဘၣ်တၢ်ဆီၣ်သနံးအီၤလၢကျဲအဘိဘိ အဃိသတးန့ၣ် တဲဝဲဒၣ်ဟ့ၣ်ကူၣ်ဝဲဒၣ်ယိၤပဒိၣ်န့ၣ်လၢ ကဘၣ်ဒုးအိၣ်ထီၣ်ဝဲဒၣ်တၢ်ဂ့ၢ်ခဲလၢာ်န့ၣ် ဃုထံၣ် ဒ်သိးဒီးကဘှါရှဲကွံာ်ဝဲဒၣ်တၢ်ဂ့ၢ်ကီသ့ၣ်တဖၣ်အံၤန့ၣ်လီၤ. အနီၢ်ကီၢ်တၢ်ကွဲးတဂီၤညါအံၤ ကွဲးဝဲဒၣ်တၢ်ကတိၤသူဝဲဒၣ်ဖးကီညါ လၢကီဒိၣ်မးလၢပကကတိၤလၢယကကတိၤကဒါက့ၤလၢပှၤကညီအကျိာ်ကိးထံၣ်ကိးမီန့ၣ် အဃိန့ၣ်ဒီး တသ့ဖဲသ့ယကဂုာ်ကျဲးစၢးနီၤ, ဘၣ်မနုၤအဃိသတးလဲၣ် တၢ်ဂ့ၢ်တခါအံၤထံၣ်လၢအကဲဘျုးကဲဖှိၣ် ကဲဘျုးကဲဖှိၣ်နီၢ်နီၢ်န့ၣ်လီၤ. ကွဲးဝဲဒၣ်ဒ်အံၤ ဖဲ 16 သီန့ၣ်ဒီး Doctor ဆယၣ်တဂၤ ဒီး Doctor မါလံတဂၤ ခံဂၤန့ၣ်ဒီး အဝဲမၤဝဲဒၣ်တၢ်လၢ Chiang Mai University အတၢ်မၤအဆှဲၣ်အဒ့ခီန့ၣ် ကိးဝဲဒၣ်လၢ คณะสังคมศาสตร์ နီၤ, ဘၣ်ထွဲဘၣ်ဃးလိာ်သးဒီး ပကတဲဒ်လဲၣ် ပှၤကညီ အတၢ်အိၣ်မူအတၢ်အိၣ်တၢ်ဆိးသ့ၣ်တဖၣ်အံၤန့ၣ် လိၤလိၤန့ၣ်လီၤ. ဒီးခါအံၤန့ၣ် အဝဲဒၣ်မၤဝဲဒၣ် research တခါ နီၤ, ကိးဝဲဒၣ်မံၤလၢယိၤကျိာ်တဲဝဲ ทางเลือกเชิงนโยบาย แก้ปัญหาผู้ลี้ภัยในค่ายพักพิงชั่วคราว တဲဝဲဒၣ်လၢ research တခါအံၤန့ၣ် ကဲဝဲဒၣ်တၢ်ဘှါရှဲဝဲဒၣ်တၢ်ကီတၢ်ခဲ လၢအကဲထီၣ်သးသ့ၣ်တဖၣ်လၢဒဲကဝီၤပူၤန့ၣ်လီၤ. ဒီးအဝဲ research တခါအံၤန့ၣ် ဘၣ်တၢ်ဆီၣ်ထွဲမၤစၢၤအီၤလၢ အဝဲဒၣ် human right လၢကီၢ်ကၠီၣ်တဲၣ်အပူၤန့ၣ်လီၤ. ဒီးအဝဲဒၣ်သရၣ်သ့ၣ်တဖၣ်န့ၣ်ဒီး အဝဲစံးဆၢဝဲဒၣ်ပှၤမၤတၢ်ကစီၣ်ဖိသ့ၣ်တဖၣ် အတၢ်သံကွၢ်ဘၣ်ထွဲဘၣ်ဃးလိာ်သးဒီး မဲၢ်လးဒဲကဝီၤတၢ်ဂ့ၢ်ကီလၢအကဲထီၣ်သးသ့ၣ်တဖၣ်န့ၣ်လီၤ. အဝဲတဲဝဲဒၣ်လၢမဲၢ်လးဒဲကဝီၤအံၤန့ၣ် ဘၣ်တၢ်အံးထွဲကွၢ်ထွဲအီၤလၢယိၤအ department အ ministry ဖးဒိၣ်တခါကိးဝဲဒၣ်လၢ กระทรวงมหาดไทย ထဲတခါလီၤ. ဘၣ်ဆၣ်သနာ်က့ဒီးန့ၣ် ပှၤလၢဘၣ်လဲၤအံးထွဲကွၢ်ထွဲတၢ်န့ၣ် တမ့ၢ်ထဲ กระทรวงมหาดไทย ဘၣ် အကဲဝဲဒၣ် department လၢအကဘၣ်လဲၤကွၢ်ထွဲဝဲဒၣ်မဲၢ်လးဒဲကဝီၤဒ်အမ့ၢ်ဝဲဒၣ် ထံချၢကီၢ်ချၢ ယိၤကိးဝဲဒၣ် กระทรวงต่างประเทศ ထံချၢကီၢ်ချၢအ department ဆူၣ်ချ့ကရၢ အဝဲဒၣ်တၢ်မၤလိမၤဒိး education အကရၢ, ဝံၤဘျီန့ၣ်ဒီး กระทรวงพัฒนาสังคมและความมั่นคงของมนุษย์ ဘၣ်ထွဲဘၣ်ဃးလိာ်သးဒီး ပှၤကညီဖိ အတၢ်အိၣ်မူအတၢ်အိၣ်သးသ့ၣ်တဖၣ်အကရၢ, ဝံၤဘျီန့ၣ်ဒီး กระทรวงกลาโหม ဘၣ်ထွဲဘၣ်ဃးလိာ်သးဒီးသုးတကပၤအကရၢ လၢကဘၣ်လဲၤအံးထွဲကွၢ်ထွဲ ကပာ်ဃုာ်ပာ်လီဝဲဒၣ်လၢကဘၣ်လဲၤကွၢ်ထွဲဝဲဒၣ် ပှၤဒဲကဝီၤဖိသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး တဲဝဲဒၣ်လၢ မ့ၢ်သ့ခီန့ၣ်မး ကြၢးဒုးအိၣ်ထီၣ်ဝဲဒၣ် ကမံးတံာ်တဖု တဲဝဲဒၣ် လၢကလဲၤစံၣ်ကတိၤသကိးလိာ်သး ဒီးပှၤဒဲကဝီၤဖိသ့ၣ်တဖၣ် ဘၣ်ထွဲဘၣ်ဃးလိာ်သးဒီးတၢ်ကီတၢ်ခဲလၢအအိၣ်ပာ်စၢၤနံၣ်လၢအဆံးအလါလၢအကယၤသ့ၣ်တဖၣ်အံၤန့ၣ်လီၤ. ဒီးသရၣ်တဂၤတဲဝဲဒၣ်လၢသးနါပၢၢ် တၢ်ဘံၣ်ဘုၣ်စၢၤသၢလၢအကဲထီၣ်သးတဘျီညါအံၤန့ၣ် အါဒံအါဂၤလၢဒဲကဝီၤပူၤန့ၣ် တဲဝဲဒၣ်ဘၣ်တၢ်ဆီၣ်သနံးအီၤ လၢတၢ်ဂ့ၢ်ကလုာ်ကလုာ်လီၤ. အဃိသတးန့ၣ် အဝဲဟ့ၣ်ကူၣ်ဝဲဒၣ်ဒ်အံၤ တဲဝဲဒၣ်လၢယိၤကျိာ် ผมว่ารัฐบาลควรหาวิธีแก้ไขปัญหาเพื่อลดความคับแค้น တဲဝဲဒၣ်လၢသးအဲၣ်ဒိးဟ့ၣ်ကူၣ်ယိၤပဒိၣ်န့ၣ် ဟးဃုကျဲ ဒ်သိးဒီးတၢ်လၢအကဲထီၣ်တၢ်ကီတၢ်ခဲပှဲၤဆၢကလးသ့ၣ်တဖၣ်အံၤန့ၣ် ကလီၤကဆှၣ်ကလီၤစှၤကွံာ်ဝဲဒၣ်အဂီၢ် ဒ်သိးဒီးကလီၤကဆှၣ်ကလီၤစှၤက့ၤအဂီၢ်န့ၣ် ပကဘၣ်ဟ့ၣ်တၢ်ခွဲးတၢ်ယာ်တဲဝဲဒၣ် လၢ ပကဘၣ်လဲၤသံကွၢ်ပှၤဒဲကဝီၤဖိသ့ၣ်တဖၣ် ဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်လၢသုတူၢ်ဘၣ်သ့ၣ်တဖၣ်န့ၣ် မနုၤလဲၣ်, နတဘၣ်သးဘၣ်န့ၣ် လၢတၢ်ဂ့ၢ်မတၤဒုလဲၣ်. အဃိသတးဒီးန့ၣ် နမ့ၢ်လဲၤသံကွၢ်မးဒ်ဒီး တဲဝဲဒၣ် နကသ့ၣ်ညါဘၣ်. ဘၣ်မနုၤအဃိသတးလဲၣ် တဲဝဲတၢ်ကီတၢ်ခဲလၢအကဲထီၣ်တ့ၢ်လံသးလၢဒဲကဝီၤပူၤန့ၣ် တမ့ၢ်တၢ်ဂ့ၢ်လၢအသီဘၣ်. သရၣ်တဂၤတဲဝဲ လၢအပူၤကွံာ်ပူၤကွံာ်လၢညါန့ၣ် ဒဲကဝီၤတဘျုးဖျၢၣ်ညါ တၢ်ဘံဘူစၢၤသၢဒ်အံၤ ကဲထီၣ်တ့ၢ်လံအသး ခီဖျိလၢပှၤသ့ၣ်တဖၣ်န့ၣ် ပသ့ၣ်ညါဘၣ်ဒီးပထံၣ်ဘၣ်လီၤ လၢအသုဝဲသ့ၣ်တဖၣ်န့ၣ် တူၢ်ဝဲတန့ၢ်တူၢ်ဝဲဒၣ်တကဲလၢၤဘၣ်အဃိ ပိၢ်ဖးသးဒီထီၣ်က့ၤဝဲဒၣ်ဒ်အံၤန့ၣ်လီၤ. အဃိသတး Doctor ရှဲယါတဲဝဲဒၣ်လၢ ဒ်သိးဒီးတၢ်သ့ၣ်တဖၣ်အံၤ ကဖျါဝဲဒၣ်ပျီပျီရှဲရှဲအဂီၢ်န့ၣ် ပကဘၣ်ဃုထၢထီၣ်ပှၤလၢ လဲၤနုာ်လီၤသံကွၢ်သံဒိးတၢ်သ့ၣ်တဖၣ် အခီပညီနကဘၣ်မ့ၢ်ပှၤလၢအဒိကနၣ်လၢပှၤဒဲကဝီၤတကပၤအကလုၢ်စ့ၢ်ကီးန့ၣ်လီၤ. ဝံၤဘျီန့ၣ် Doctor ရှဲယါတဲဝဲဒၣ်လၢဒဲကဝီၤပူၤ လၢကီၢ်ကၠီၣ်တဲၣ်န့ၣ်ဒီး ခဲလၢာ်န့ၣ် အိၣ်ဝဲဒၣ်ခွံတီၤ လၢအဖးဒိၣ်န့ၣ် ဒီးတဲဝဲဒၣ်ဘၣ်တတီၤတီၤန့ၣ် အိၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤအါန့ၢ်ဒံးအနံၣ် 30 လံ. အဃိသတးန့ၣ် တဲဝဲဒၣ် ပှၤအိၣ်လၢဒဲကဝီၤပူၤန့ၣ်ဒီးတစှၤဘၣ် ယိၤတဲဝဲဒၣ် ทำให้คนจำนวนไม่น้อยที่เกิดในค่าย ไม่มีความผูกพันกับถิ่นฐานดั้งเดิมของพ่อแม่ တဲဝဲဒၣ်အဃိသတးန့ၣ် ခီဖျိလၢနံၣ်အါလါအါလၢ ဒဲကဝီၤသူၣ်လီၤသးအါန့ၢ်နံၣ် 30 န့ၣ် ပှၤတနီၤနီၤန့ၣ် တဲဝဲဒၣ်လၢအတၢ်သးစဲဒီးအမိၢ်အပၢ်အဒူသဝီသ့ၣ်တဖၣ်န့ၣ် တအိၣ်လၢၤဘၣ်. ဒီးလီၤတံၢ်ဝဲ ဒီးတၢ်နဒိၣ်ထီၣ်နအိၣ်ဖျဲၣ်လီၤနပျဲၢ်ဟီလၢဒဲကဝီၤပူၤဒီး နတက့ၤဘၣ်လၢနမိၢ်နပၢ်သဝီနီၢ်ခီၣ်အဃိသတးဒီးန့ၣ် Doctor ရှဲယါတဲဝဲဒၣ်လၢပှၤသ့ၣ်တဖၣ်အံၤန့ၣ် တနီၤနီၤန့ၣ် အတၢ်သးစဲဒီးအမိၢ်အပၢ်အဒူသဝီသ့ၣ်တဖၣ်တအိၣ်လၢၤဘၣ်. ဒီးတနီၤနီၤန့ၣ် တဲဝဲဒၣ် အဲၣ်ဒိးက့ၤလၢအိၣ်လၢအကစၢ်ဒူသဝီအဒ့ပီးလီကစီဒီ, ဘၣ်ဆၣ်သနာ်က့ တၢ်ကီတၢ်ခဲလၢအအိၣ်န့ၣ် အခီပညီ နကက့ၤလီၤအိၣ်လၢမတၤတဂၤတၢ်လီၢ်တၢ်ကျဲလဲၣ်. နတၢ်လီၢ်တၢ်ကျဲလၢအိၣ်ပာ်စၢၤလၢနမိၢ်နပၢ်အစိၤလၢညါန့ၣ် ပှၤဟံးကွံာ်နတၢ်လၢာ်လံ, တကဲထီၣ်နတၢ်လၢၤဘၣ်, တမ့ၢ်နတၢ်လၢၤဘၣ်. အဃိသတးန့ၣ် တဲဝဲဒၣ်တနီၤနီၤ အိၣ်ဝဲဒၣ် လၢတၢ်လီၢ်တၢ်ကျဲလၢပှၤတဲက့ၤအိၣ်သ့, က့ၤအိၣ်သ့, ဘၣ်ဆၣ်သနာ်က့ဒီးန့ၣ် နက့ၤအိၣ်ဝဲတပှၢ်တၢၢ် တဲဝဲဒၣ် တၢ်လီၢ်ဝဲန့ၣ် မ့ၢ်ကဲပာ်စၢၤပှၤတနီၤနီၤအတၢ်လံဧါ, ဝံၤဘျီန့ၣ်ဒီးတကးဒံးဘၣ် တဲဝဲဒၣ် တၢ်လီၢ်လၢပှၤဒုးက့ၤအိၣ်ဘၣ်တတီၤတီၤန့ၣ် နက့ၤအိၣ်ဘူးဧါ, နဖျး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 ပၢၢ်ထီၣ်တၢ် တၢ်ပိၢ်ထီၣ်ထုးကလာ်, နမဲာ်မ့ၢ်တဘျုးဘၣ်ဒီး နခီၣ်တူာ် ကကန့ၣ်န့ၣ် အခီပညီအဲၣ်ဒိးတဲဝဲဒၣ်တၢ်လီၢ် ဘၣ်တတီၤတီၤ အိၣ်ဒီးမ့ၣ်ပိၢ်, ဝံၤဘျီန့ၣ်ဒီး တဲဝဲဒၣ်လၢ နက့ၤတုၤန့ၣ်ဒီး ဝံသးစူၤတဲဝဲဒၣ်ခီဖျိလၢတၢ်ကီတၢ်ခဲအိၣ်ဒံးအဃိသတးန့ၣ် ပှၤဒဲကဝီၤဖိသ့ၣ်တဖၣ်န့ၣ် က့ၤအိၣ်ဝဲဒၣ်တသ့ဒံးဘၣ်, က့ၤအိၣ်ဝဲဒၣ်တသ့ဒံးဘၣ်. ဝံၤဘျီန့ၣ် တဲဝဲဒၣ်လၢ ပှၤဒဲကဝီၤဖိတနီၤနီၤတစှၤဘၣ် အဲၣ်ဒိးအိၣ်ဝဲဒၣ်လၢယိၤကီၢ်, ကွဲးဝဲဒၣ်လၢယိၤကျိာ်ဒ်အံၤ ดังนั้น ผู้ลี้ภัยในค่ายจำนวนไม่น้อย จึงอยากอยู่ในประเทศไทย โดยเฉพาะคนหนุ่มสาวที่ไม่มีความทรงจำเกี่ยวกับบ้านเดิม แต่มาโตและเรียนในประเทศไทย ပှၤလၢအဲၣ်ဒိးအိၣ်လၢယိၤကီၢ်သ့ၣ်တဖၣ်န့ၣ် တဲဝဲလီၤဆီဒၣ်တၢ်မ့ၢ်ပှၤလၢ အသးစၢ် ဒီးပှၤလၢပကတဲတ့ၢ်မးလၢကဲဝဲဒၣ် ဂံၢ်ဘါ ပှၤလၢအိၣ်ဒီးဂံၢ်ဒီးဘါအဆၢကတီၢ်ခါသ့ၣ်တဖၣ်န့ၣ်လီၤ. ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်န့ၣ် အတၢ်သးစဲဒီးအမိၢ်ပၢ်ဒူသဝီသ့ၣ်တဖၣ်န့ၣ် တအိၣ်လၢၤဘၣ် ခီဖျိလၢပှၤသ့ၣ်တဖၣ်အံၤန့ၣ် အိၣ်ဖျဲၣ် ဒီးဒိၣ်ထီၣ်ဝဲဒၣ်လၢဒဲကဝီၤပူၤလၢယိၤကီၢ်ပူၤ ဒီးမၤလိဘၣ်တၢ်စ့ၢ်ကီး လၢကၠီၣ်တဲၣ်အကၠိအကီၢ်ပူၤ အဃိသတးပှၤသ့ၣ်တဖၣ်အံၤန့ၣ် အဲၣ်ဒိးအိၣ်လၢယိၤကီၢ်ပူၤလီၤ. Doctor ရှဲယါတဲဝဲဒၣ်ဒ်န့ၣ် အဃိသတးန့ၣ် Doctor ရှဲယါတဲဝဲဒၣ်လၢ ပတၢ် research တဘျီညါအံၤန့ၣ် ပအဲၣ်ဒိးအိးထီၣ်တၢ်ဆၢကတီၢ် အဲၣ်ဒိးဟ့ၣ်တၢ်ခွဲးတၢ်ယာ် လၢပှၤဒဲကဝီၤဖိသ့ၣ်တဖၣ်အံၤန့ၣ် ကကဲထီၣ်ဝဲဒၣ်ပှၤမၤတၢ်ဖိလၢကီၢ်ကၠီၣ်တဲၣ်အပူၤန့ၣ် မ့ၢ်ကသ့စ့ၢ်ကီးဧါ. လီၤဆီဒၣ်တၢ်ဒဲကဝီၤမဲၢ်လးတဲဝဲဒၣ် အိၣ်ဘူးလိာ်သးဒီးမဲၢ်ဆီးတယံာ်လၢကဲၣ်ဆိးဘၣ်. ပမ့ၢ်ဒုးကဲထီၣ်ပှၤသ့ၣ်တဖၣ်အံၤန့ၣ် လၢပှၤမၤတၢ်ဖိ ပှၤတူၢ်လဲၤတူၢ်ငါလၢ company လၢမဲၢ်ဆီးပူၤ လီၤတံၢ် မဲၢ်ဆီး company ဖျၢၣ်အိၣ်လၢအကယၤညါ သုတသ့ၣ်ညါဘၣ်ဃီ မ့ၢ်ပှၤထါယဲၢ်ကၤ မ့ၢ်ပှၤဆးစဲး မ့ၢ်ပှၤတ့ဖျီၣ်ခံ မ့ၢ်မတၤဒ်လဲၣ် ဒီဒူၣ် โรงงาน သ့ၣ်တဖၣ်န့ၣ် အဃိသတးဒီးန့ၣ် doctor တဲဝဲဒၣ်လၢမ့ၢ်သ့န့ၣ် ပမ့ၢ်ဒုးအိၣ်ထီၣ်ပှၤသ့ၣ်တဖၣ်အံၤန့ၣ် ကဲဝဲဒၣ်ပှၤမၤတၢ်လၢအဖိးသဲစးန့ၣ် တဂ့ၤဒၣ်ခီယၤ. အခီပညီဂီၤခီလဲၤမၤတၢ် ဟါခီလီၤဟဲက့ၤ ဒ်သိးဒီးအဝဲ လၢဘီကီၢ်ပူၤန့ၣ် ကကန့ၣ်လီၤ. အိၣ်ဒီးအဝဲဒၣ် company သ့ၣ်တဖၣ်န့ၣ် အကါ ဂီၤခီန့ၣ် 5 နၣ်ရံၣ် 6 နၣ်ရံၣ် မုၢ်ဝါဝါတဝါန့ၣ် ကါသ့ၣ်တဖၣ်န့ၣ် အိၣ်ပတုာ်လံ ဟဲအိၣ်ခိးတၢ်လံ. ဝံၤဘျီန့ၣ် ပှၤလၢအကလဲၤတူၢ်ငါသ့ၣ်တဖၣ်န့ၣ် သ့ၣ်ညါလီၤသးလီၤ လၢတၢ်ဆၢကတီၢ်ဝဲန့ၣ် ကါဟဲလံ အဝဲဟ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 ဲဒီးဒိးထီၣ်မီတကး လဲၤလၢတၢ်မၤလီၤ မၤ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 တၢ်နၣ်ရံၣ်ဘၣ်လီၤန့ၣ် ပှၤဟဲက့ၤဆှၢကဒါက့ၤအီၤ. အဃိသတးဒီးန့ၣ် Doctor ဆယါတဲဝဲဒၣ်လၢ ပှၤဒဲကဝီၤဖိသ့ၣ်တဖၣ်အံၤန့ၣ် ပမ့ၢ်ဒုးကဲထီၣ်အီၤလၢပှၤလဲၤမၤတၢ်ဖိဒ်န့ၣ်န့ၣ် တဂ့ၤဒၣ်ခီယၤ လဲၤဟဲက့ၤ ไปกลับ တဲဝဲဒၣ်ဒ်န့ၣ်. ဝံၤဘျီန့ၣ် အဝဲဒၣ် တဲဝဲဒၣ်လၢပှၤမၤတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢ အဝဲသရၣ်ဖးဒိၣ်သ့ၣ်တဖၣ်အတၢ် research တခါအံၤန့ၣ် ကိးဝဲဒၣ်လၢ ทางเลือกเชิงนโยบาย การแก้ปัญหาผู้ลี้ภัยในค่ายพักพิงชั่วคราว ဒ်သိးဒီးယတဲပၠးအခိၣ်တီဖဲမုၢ်ကၢးန့ၣ်လီၤ. ကဲဝဲဒၣ် research ဘၣ်ဃးလိာ်သးဒီး အဝဲဒၣ်တၢ်ကဘှါရှဲကွံာ်ဝဲဒၣ် တၢ်ကီတၢ်ခဲ လၢအအိၣ်လၢဒဲကဝီၤပူၤသ့ၣ်တဖၣ်န့ၣ် တဲဝဲဒၣ်နီၤဖးဝဲဒၣ်ဒ်အံၤ ပှၤလၢအနုာ်လီၤ research တၢ်သ့ၣ်တဖၣ်န့ၣ် နုာ်လီၤသံကွၢ်ဝဲဒၣ်လၢတၢ်လီၢ် လၢဒဲကဝီၤပူၤလွံၢ်တီၤ ဒ်အမ့ၢ်ဝဲဒၣ်မဲၢ်လးဒဲကဝီၤ, နူၢ်ဖိ, အဝဲန့ၣ်အိၣ်လၢတၢ်အကီၢ်ရ့ၣ်, ဝံၤဘျီန့ၣ်ဒီးလၢထၣ်ဟံၣ် လၢ ราชบุรี ပှၤကညီလၢန့ၣ်ပှၤကိးလၢ ထၣ်မဟ့ၣ် ထၣ်မဟ့ၣ်န့ၣ်, လၢညါယကနၣ်တသ့ဒီး မ့ၢ်မတၤဒုးဟ့ၣ်ဟ့ၣ်လဲၣ် ကနၣ်ကနၣ်တၢ်ယိၤကျိာ်ဒီးပှၤတဂၤ နထၣ်မဟ့ၣ်ဝဲလဲၣ် ထၣ်ဟံၣ် ပှၤကညီမၤဝဲတၢ်ခိၣ်ကလိၤ, ဒ်သိးဒီးခွ့ကလိၤန့ၣ် ဟွ့ၣ်ကလိၤမးလၢခွ့ကလိၤဃီ လွဲကျးဒၣ်, တဲဒၣ်လဲာ်လၢကုချၢတစဲးဖိ, ထၣ်မဟ့ၣ် အဒဲကဝီၤ ဝံၤဘျီန့ၣ်ဒီးလွံၢ်တီၤတီၤန့ၣ် ကိးဝဲဒၣ် บ้านใหม่นายสอย အဝဲဒၣ်လၢ แม่ฮ่องสอน အတၢ်ပၢ ပှၤလၢအလဲၤနုာ်လီၤသံကွၢ်သံဒိးတၢ်သ့ၣ်တဖၣ်အံၤန့ၣ် သံကွၢ်ဝဲဒၣ်တၢ်ဂ့ၢ်တၢ်ကျိၤ ယိၤကိးဝဲဒၣ်လၢ สัมภาษณ์เชิงลึก သံကွၢ်ဝဲဒၣ်ဘၣ်ထွဲဘၣ်ဃးလိာ်သး တၢ်ဂ့ၢ်လၢအဒိၣ်အယိာ်သ့ၣ်တဖၣ် တကးဒံးဘၣ် သံကွၢ်ဝဲဒၣ်ပှၤဒီကရူၢ်ဒီကရၢ အခီပညီကိးထံၣ်ဝဲဒၣ် မ့မ့ၢ်လၢတရီးပူၤဧါဒီး လၢတရီး မ့မ့ၢ်လၢတၢ်အိၣ်ဖှိၣ်ပူၤဧါဒီး လၢတၢ်အိၣ်ဖှိၣ်ပူၤ အဃိသတးဒီးန့ၣ် တဲဝဲဒၣ် ทำให้เห็นข้อเท็จจริงในพื้นที่ แม้ไม่ได้ ခီဖျိလၢအသုဝဲသ့ၣ်တဖၣ်နုာ်လီၤသံကွၢ်သံဒိးဝဲဒၣ်န့ၣ် သ့ၣ်ညါဘၣ်ဝဲဒၣ် တၢ်မ့ၢ်တၢ်တီ လၢအကဲထီၣ်အသးလၢအအိၣ်လၢတၢ်ကိးပူၤသ့ၣ်တဖၣ်န့ၣ်လီၤ. ဒီးပှၤလၢအရဲၣ် research တၢ်သ့ၣ်တဖၣ်အံၤန့ၣ် တဲဝဲဒၣ်မ့ၢ်တဲတၢ်ကတိၤလၢလၢာ်န့ၣ် တဒိးန့ၢ်ဘၣ်တၢ်ပျဲလၢယိၤအပဒိၣ်ကိးဝဲဒၣ်လၢ กระทรวงมหาดไทย အပူၤဘၣ်. ဘၣ်ဆၣ်နာ်က့ဒီးပှၤသ့ၣ်တဖၣ်အံၤန့ၣ် လဲၤနုာ်လီၤဝဲဒၣ်လၢ သ့သ့ဘၣ်ဘၣ်လီၤ. ပကတဲတ့ၢ်မးလၢအကျဲအိၣ်ဒၣ်ဝဲလီၤ. လဲၤနုာ်လီၤဟုၣ် လဲၤနုာ်လီၤဘျၣ်ဝဲဒၣ်န့ၣ်လီၤ. အဃိသတးဒီးန့ၣ် လဲၤသံကွၢ်ကစုဒုဝဲဒၣ်ဒီးသ့ၣ်ညါဘၣ်ဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ် လီၤတံၢ်လီၤဆဲးန့ၣ်လီၤ. ဝံၤဘျီန့ၣ် တဲဝဲဒၣ်တုၤမ့ၢ်လၢအသုဝဲသ့ၣ်တဖၣ် ဒုးအိၣ်ထီၣ်တၢ် research ဒ်အံၤဘျီန့ၣ် ကဲ ဟဲကဲထီၣ်က့ၤဝဲဒၣ်တၢ်ဂ့ၢ်ခဲလၢာ်န့ၣ် ဃုထံၣ် လၢအဝဲဒၣ်အဲၣ်ဒိး ပကတဲဒ်လဲၣ် ပာ်ဖျါထီၣ်ဝဲဒၣ်လၢ ကီၢ်ကၠီၣ်တဲၣ်အပဒိၣ်သ့ၣ်တဖၣ်တၢတထံၣ်န့ၣ် လၢယိၤကွဲးဝဲဒၣ်ဒ် ควรมีการทบทวนนิยามผู้ลี้ภัย เนื่องจากรัฐบาลไทยมิได้เข้าเป็นภาคีของอนุสัญญาสถานภาพผู้ลี้ภัย 1951 จึงไม่ยอมรับว่าผู้ลี้ภัย และผู้ที่อาศัยในค่ายซึ่งมีเก้าแห่ง ว่าผู้ลี้ภัยทางการสู้รบ တဲဝဲဒၣ်တၢ်ဂ့ၢ်တိခိၣ်တခါ ခါခါအံၤန့ၣ် ကိးဝဲဒၣ်လၢ တၢ်ဂ့ၢ်န့ၣ် ကိးဝဲဒၣ် ผู้ลี้ภัย တခါ ဝံၤဘျီန့ၣ်ဒီး ผู้อพยพ တခါ အဲၣ်ဒိးတဲဝဲဒၣ်ဒ်န့ၣ်မး ဘၣ်ဆၣ်သနာ်က့ ခါခါအံၤန့ၣ် တဲဝဲဒၣ် လၢယိၤပဒိၣ်န့ၣ် အဝဲဒၣ်တအၢၣ်လီၤဝဲဒၣ် လၢပှၤလၢအဟဲအိၣ်လၢဒဲကဝီၤပူၤသ့ၣ်တဖၣ်အံၤန့ၣ် လၢယိၤကိးဝဲဒၣ် တၢ်ကတိၤလၢကိးဝဲဒၣ်လၢ ผู้ลี้ภัย တဖျၢၣ်ဘၣ်. တၢ်လၢ ผู้ลี้ภัย န့ၣ် အခီပညီန့ၣ် ပှၤသ့ၣ်တဖၣ်န့ၣ် ဘၣ်သဂၢၢ်ဒီးတၢ်ကီတၢ်ခဲ ဘၣ်သဂၢၢ်ဒီးတၢ်ကိၢ်တၢ်ဂီၤ ဘၣ်တၢ်လူၤမၤသံလူၤမၤဝီအီၤ အဃိသတး ဟဲစံၣ်အိၣ်ကဒုလၢယိၤကီၢ်ပူၤ အဝဲန့ၣ်ပကိးလၢ ผู้ลี้ภัย ဘၣ်ဆၣ်တၢ်လၢ ผู้ลี้ภัย တခါအံၤန့ၣ် အခီပညီန့ၣ် ပမ့ၢ်တဲတၢ်ကတိၤလၢာ်လၢာ်န့ၣ် မ့ၢ်ဟဲအိၣ်လၢနထံနကီၢ်န့ၣ် အမံၤန့ၣ် မုာ် ဒီးဘၣ်ဝဲဒၣ်တၢ်သိၣ်တၢ်သီ အခီပညီန့ၣ် တၢ်လီၢ်တၢ်ကျဲလၢအလဲၤအိၣ်ဝဲဒၣ်သ့ၣ်တဖၣ်န့ၣ် ဘၣ်တဘၣ်ခါဆူညါန့ၣ် ပှၤလၢအလဲၤအိၣ်သ့ၣ်တဖၣ်န့ၣ် သုနၢ်ပၢၢ်ဧါ, ဘၣ်တဘၣ်ခါဆူညါန့ၣ် ပှၤလၢအလဲၤအိၣ်သ့ၣ်တဖၣ်န့ၣ် တၢ်ခွဲးတၢ်ယာ် အဂုၤအဂၤသ့ၣ်တဖၣ်ကအိၣ်ဘၣ်ဖုးလၢအဂီၢ်တခါခါသ့, ဘၣ်ဆၣ်နာ်က့ဒီးတၢ်တခါအံၤန့ၣ် ယိၤတအၢၣ်လီၤဝဲဒၣ်ဘၣ်. ခီဖျိလၢယိၤတအၢၣ်လီၤဝဲဒၣ်ဘၣ်အဃိသတးန့ၣ် ပှၤသ့ၣ်တဖၣ်အံၤန့ၣ် မ့ၢ်ဒၣ်ပှၤဒဲကဝီၤဖိလၢဘၣ်တၢ်ကဝီၤတံာ်ဃာ်အီၤလၢဟးထီၣ်စံၣ်လီၤတန့ၢ်ဘၣ်န့ၣ်လီၤ. တၢတထံၣ်, ကဲ, ဆူမဲာ်ညါတထံၣ်န့ၣ် အခီၣ်ဝံသးစူၤတကတၢၢ်ဒံးဘၣ်နၤဧၢ, ဝံၤဘျီန့ၣ် တဲဝဲဒၣ်ပှၤ ဝံသးစူၤတိခိၣ်တခါန့ၣ် တကတၢၢ်ဒံးဘၣ်နီၤ, ဒ်သိးယတဲပၠးဖဲမုၢ်ကီၢ်န့ၣ် ဝံၤဘျီန့ၣ် တဲဝဲဒၣ် ခီဖျိလၢပှၤသ့ၣ်တဖၣ်အံၤန့ၣ် ဘၣ်အိၣ်ဝဲဒၣ်တၢ်အိၣ်သးလၢပှၤဒဲကဝီၤဖိတးလီၤန့ၣ် ပှၤသ့ၣ်တဖၣ်အံၤန့ၣ် တၢ်ခွဲးတၢ်ယာ်လၢကဟးထီၣ်ဟးလီၤတအိၣ်ဘၣ်, တၢ်ခွဲးတၢ်ယာ်လၢကဖံးလိမၤလိဘၣ်တၢ်အဂီၢ်လၢတၢ်ချၢသ့ၣ်တဖၣ်န့ၣ် တန့ၢ်စ့ၢ်ကီးဘၣ်. အဃိသတး ပှၤဒဲကဝီၤဖိသ့ၣ်တဖၣ်အံၤန့ၣ် ဒီဒူၣ်ဒီထၢညါ ယိၤတဲဝဲဒၣ် ต้องอยู่ในสภาพจำเจ တၢ်လၢ จำเจ န့ၣ် မၤသးဒ်သိးဒီးဂဲၤထၢၣ်ဂီၤခီဒီးထူၣ်မဲ, ထူၣ်မဲဝံၤဒီးဖီထီၣ်မ့ၤ, ဖီထီၣ်မ့ၤဝံၤဒီး ဆီမ့ၢ်အိၣ်လၢဒၢးဖီလာ်သၢဘ့ၣ်လွံၢ်ဘ့ၣ်ဒီးဖှံလီၤန့ၢ်အီၤဒီးမ့ၤဖှံန့ၣ်, ဝံၤဘျီန့ၣ်ဒီး အခါဘၣ်ဒီးအီၣ်မ့ၤ, အီၣ်မ့ၤဘျီဒီးဆ့ၣ်နီၤပိာ်ကဲၤထီၣ်ကီၢ်ကွၢ်လီၤတၢ်လၢန့ၣ် အီၣ်ပၠးလၢတဘျုးညီညီညီကလး, ကိးမုၢ်နံၤဒဲးမၤကါအံၤ, ဂီၤခီတဂီၤဘၣ်တဂီၤ မၤကါအံၤ ကါအံၤ ကါအံၤ ကါအံၤ, ဒ်သိးဒီးနအီၣ်တၢ်သူတကပၤဝံၤ အီၣ်ဝံၤအီၣ်က့ၤ အီၣ်ဝံၤအီၣ်က့ၤ အီၣ်ဝံၤအီၣ်က့ၤဒီးဟ့, အခီပညီန့ၣ် จำเจ တဲဝဲဒၣ်, ယိၤကိးဝဲဒၣ်လၢ จำเจ, ပှၤဒဲကဝီၤဖိသ့ၣ်တဖၣ်န့ၣ် ခီဖျိလၢဘၣ်အိၣ်ဝဲဒၣ်လၢတၢ်ကဝီၤပူၤဒ်န့ၣ်န့ၣ် အတၢ်အိၣ်မူန့ၣ် จำเจ န့ၣ်လီၤ. ယကသိၣ်လိသုယိၤကျိာ် จำเจ န့ၣ်လီၤ. ဝံၤဘျီန့ၣ် รอคอย ဘၣ်အိၣ်ခိးတၢ်လီၤ. မၤဒံးအဂၤတဘၣ်ဘၣ် ဘၣ်အိၣ်ခိးလီၤ. ပှၤမ့ၢ်ဒိတကျိၤထီၣ်တၢ်ဒီးဘၣ်လဲၣ်, ပှၤမ့ၢ်ကိးတၢ်အိၣ်ဖှိၣ်ဒီးလဲၣ်, ပှၤမ့ၢ်တဲလိၣ်အါပ့ၤဒီးလဲၣ်, အဃိသတးဒီးန့ၣ် ဘၣ်အိၣ်တၢ်အိၣ်မူန့ၣ် ဘၣ်အိၣ်မူဒ်န့ၣ်လီၤ. တရံးဃာ်အသးကါန့ၣ်လီၤ. ပှၤသ့ၣ်တဖၣ်အံၤန့ၣ် အတၢ်အိၣ်မူယိၤတဲဝဲဒၣ် ไม่มีความชัดเจนว่าจะได้เดินทางกลับถิ่นฐานเมื่อใด ပှၤသ့ၣ်တဖၣ်အံၤန့ၣ် တဲဝဲဒၣ်အတၢ်အိၣ်မူန့ၣ် တအိၣ်ဒီးတၢ်လီၤတံၢ်လီၤဆဲးဘၣ် လၢအသုဝဲသ့ၣ်တဖၣ်န့ၣ် ကက့ၤအိၣ်ဘၣ်က့ၤလၢအကစၢ်ဒၢးကစၢ်လီၢ်ဆံးယံာ်လဲၣ်. ဒီးတဲဝဲဒၣ်ပှၤသ့ၣ်တဖၣ်အံၤန့ၣ် ဘၣ်အိၣ်ဝဲဒၣ်လၢတၢ်လီၢ်လၢကတံာ်ကနိး ဒ်သိးဒီးညၣ်ဒၢအသိးလီၤ. အဃိသတးန့ၣ် တဲဝဲဒၣ်ခီဖျိလၢတၢ်အိၣ်ကတံာ်အိၣ်ကနိးဒ်န့ၣ် အိၣ်မူကိးမုၢ်ဆ့ၣ်ကိးမုၢ်နံၤဒီး အိၣ်မူဒ်န့ၣ် ဒ်န့ၣ် ဒ်န့ၣ် လၢတၢ်မုၢ်လၢ်တီၤပာ်ခါဆူညါလၢကလဲၤထီၣ်ဘၣ်ကအိၣ်ဘၣ်ကမၤဘၣ်ဒ်န့ၣ်န့ၣ် အပံးဃာ်သးလၢကၠီ ဒ်သိးဒီးပှၤဖျီၣ်ဘၢဃာ်နခိၣ်သၣ်ခံလၢထးဝါဒၢပူၤန့ၣ် ပှၤမူနၤနနဘၣ်လဲၤကကါန့ၣ်န့ၣ် ခီဖျိလၢတၢ်ဒ်န့ၣ်သ့ၣ်တဖၣ်ကဲထီၣ်န့ၣ် တဲဝဲဒၣ် တၢ်ကီတၢ်ခဲလၢဒူၣ်ပူၤထၢပူၤလၢ ဟံၣ်ဃီပူၤဒီးကဲထီၣ်သးအိၣ်တဲဝဲဒၣ် ဒီးမ့ၢ်တၢ်တခါန့ၣ်တၢ် ပကတဲတ့ၢ်မးလၢ ဒ်သိးဒီးပှၤပာ်ဃာ်နၤလၢတၢ်ကွၢ်ကီအလီၢ် ဒ်သိးဒီးဘီၣ်သိၣ်ဘၣ်တၢ်ဒၢတံၢ်ဃာ်လၢထးကပိာ်ပူၤန့ၣ် အိၣ်လၢထးကပိာ်ပူၤယါန့ၣ် ကိးမုၢ်နံၤကိးမုၢ်နံၤအဃိသတးဒီး တၢ်အ့ၣ်လိာ်ဆိးက့လိာ်လၢဒူၣ်ပူၤထၢပူၤသ့ၣ်တဖၣ်ကဲထီၣ်အသး ဝံၤဘျီန့ၣ် ပှၤသးစၢ်သ့ၣ်တဖၣ်န့ၣ် လဲၤဘံဘူစၢၤသၢဒီးကသံၣ်ကသီအိၣ်ဃုာ်စ့ၢ်ကီးဝဲဒၣ် ဝံၤဘျီန့ၣ် ပှၤဖိဒံဖိသၣ်မ့ၢ်ဂ့ၤ ပှၤပိာ်မုၣ်ပိာ်မၢၤမ့ၢ်ဂ့ၤ ဘၣ်တၢ်မၤတရီတပါအီၤအိၣ်စ့ၢ်ကီးဝဲဒၣ် အဃိသတးန့ၣ် တဲဝဲဒၣ် ပှၤသ့ၣ်တဖၣ်အံၤန့ၣ် အတၢ်အိၣ်မူန့ၣ် တလီၤဆီဒီးအိၣ်လၢတၢ်ဒုးဃာ်အလီၢ်ဘၣ် ယိၤကိးဝဲဒၣ် ไม่ใช่ค่ายกักกัน အခီပညီန့ၣ် အဲၣ်ဒိးတဲဝဲဒၣ်လၢ ပှၤဒဲကဝီၤဖိသ့ၣ်တဖၣ်အံၤန့ၣ် ကြၢးလၢအတၢ်အိၣ်မူန့ၣ် ကဘၣ်ဂ့ၤနီၣ်အံၤဒံး တမ့ၢ်လၢကဘၣ်အိၣ်လၢတၢ်ဒုးဃာ်အလီၢ်ဒ်အံၤဘၣ်. အဃိသတးဒီးန့ၣ် အါဒံအါဂၤန့ၣ် ယိၤတဲဝဲဒၣ်လၢ เกิดความหดหู่ ဆီၣ်လီၤခါဒီး မၤက့ၤတၢ်တဘၣ်လၢၤဘၣ် ကန့ၣ်န့ၣ် အိၣ်ခိးဒၣ်တၢ်မၤစၢၤလၢကီၢ်လၤဝါ လၢ UN လၢတၢ်ကရၢကရိ ထဲန့ၣ်လီၤ. အဝဲန့ၣ် ပှၤ research တၢ်သ့ၣ်တဖၣ်န့ၣ် အဝဲဒၣ်ထံၣ်ဘၣ်ဝဲဒၣ်တၢ်ဂ့ၢ်တိာ်ခိၣ်တခါ တနံၤညါဒ်ကဖးထီန့ၢ်ယၤသ့ၣ်ညါဘၣ်နီၤ. ကဲ ဆူမဲာ်ညါတခါန့ၣ် ခံခါတခါန့ၣ် ယိၤတဲဝဲဒၣ် ควรมีการทบทวนแนวคิดการให้ความช่วยเหลือด้านมนุษยธรรม เนื่องจากความช่วยเหลือนี้อาจจะเหมาะกับผู้ที่หนีภัยจากการสู้รบ หรือภัยธรรมชาติ ซึ่งพวกเขาไม่สามารถช่วยเหลือตัวเองได้ในระยะแรก ဝံသးစူၤ ကမၤပျီထီၣ်ကီးယူဘိတစဲးဖိ တဲဝဲဒၣ်ဒ်အံၤ, ယိၤအပဒိၣ်န့ၣ် ကြၢးဘၣ်လၢကဟဲက့ၤ ကွၢ်ထံဆိကမိၣ်က့ၤဝဲဒၣ် ဘၣ်ထွဲဘၣ်ဃးလိာ်သးဒီး တၢ်ကမၤစၢၤဝဲဒၣ် ပှၤဒဲကဝီၤဖိသ့ၣ်တဖၣ်အံၤန့ၣ် ဖဲအသ့ဖဲအကြၢး လၢတိခိၣ်တပတီၢ် တဲဝဲဒၣ်ဒ်န့ၣ်, ဝံၤဘျီန့ၣ် တဲဝဲဒၣ် แต่ผู้ลี้ภัยตามชายแดนไทยพม่า เหล่านี้อยู่ในค่ายมานานนับ 10 ปี จึงควรเปลี่ยนวิธีคิดจากเหยื่อความรุนแรง เป็นผู้ที่รอคอยความช่วยเหลือ တဲဝဲဒၣ်လၢကြၢးဘၣ်လၢယိၤပဒိၣ်သ့ၣ်တဖၣ်န့ၣ် ကဘၣ်ဃုက့ၤကျိၤကျဲလၢအသီ, ပှၤသ့ၣ်တဖၣ်အံၤန့ၣ် လၢညါန့ၣ် တဲဝဲဒၣ်သုဆိကမိၣ်လၢပှၤသ့ၣ်တဖၣ်အံၤ မ့ၢ်ပှၤလၢဘၣ်တၢ်မၤအၢမၤနးအီၤ. အိၣ်ခ့ တၢ်တခါန့ၣ်ဒုး အပတီၢ်တခါန့ၣ်ဒုး တဲဝဲဒၣ်လၢဘၣ်တဘၣ်ကပူၤကွံာ်လံ. အဃိသတးဒီးလၢတၢ်မၤအၢမၤနးအလီၢ်န့ၣ် ဒုးကဲထီၣ်က့ၤဝဲဒၣ်လၢပှၤလၢအိၣ်ခိး လၢပှၤလၢအိၣ်ခိးတၢ်မၤစၢၤအလီၢ်အလၤ. အခီပညီန့ၣ်ဒီး ယိၤပဒိၣ်အဲၣ်ဒိးတဲဝဲဒၣ်လၢမ့ၢ်သ့ဘၣ်ဖုး လၢနကဒုးဃာ်အီၤအလီၢ်ကကါအံၤန့ၣ် နဒုးကဲထီၣ်က့ၤအီၤလၢပှၤသ့ၣ်တဖၣ်န့ၣ်လၢ ကအိၣ်က့ၤဒီးတၢ်သဘျ့အါထီၣ်တစဲးဖိ အခီပညီတၢ်မုၢ်လၢ်အိၣ်ထီၣ်လၢယိၤန့ၣ် ကဟ့ၣ်အသုဝဲသ့ၣ်တဖၣ်တၢ်ခွဲးတၢ်ယာ်တၢ်မၤစၢၤ လၢကျဲအဂုၤအဂၤသ့ၣ်တဖၣ်ဒ်န့ၣ်မး. ကဲ သၢခါတခါန့ၣ် ผู้ลี้ภัยมีความหลากหลายในด้านต่างๆ ทั้งผู้อยู่ในวัยกลางคน วัยสูงอายุ วัยหนุ่มสาว တဲဝဲဒၣ်လၢပှၤဒဲကဝီၤဖိသ့ၣ်တဖၣ်န့ၣ် အိၣ်ဝဲဒၣ် ပကတဲဒ်လဲၣ် မ့ၢ်ဘၣ်နီၤဖးလီၤန့ၣ် အိၣ်ဝဲဒၣ်ဒ်သိးဒီးပှၤလၢ အိၣ်လၢဒီးဂံၢ်ဒီးဘါ လၢဖံးတၢ်မၤတၢ်တခါ, ဝံၤဘျီန့ၣ်ဒီးတနီၤနီၤခီန့ၣ် ကဲပှၤသးပှၢ်, တနီၤနီၤန့ၣ် ကဲဝဲဒၣ်ပှၤသူၣ်စၢ်သးဘီၣ်, မ့မ့ၢ်လၢပှၤသးပှၢ်တကပၤန့ၣ်ဒုး တဲဝဲဒၣ်လၢပှၤသ့ၣ်တဖၣ်န့ၣ် အသုဝဲအိၣ်ဒီးတၢ်မုၢ်လၢ်တိာ်ပာ်ဒံး လၢအဲၣ်ဒိးက့ၤအိၣ်ဝဲဒၣ်လၢအဒၢးအလီၢ်ဒံး, ဘၣ်ဆၣ်သနာ်က့ တဲဝဲဒၣ် လၢပှၤသးစၢ်သ့ၣ်တဖၣ်န့ၣ်ဒုး အသုဝဲန့ၣ် တအိၣ်ဒီးတၢ်သးစဲ ခီဖျိလၢတဒိၣ်ထီၣ်လၢကီၢ်ပယီၤပူၤဘၣ်အဃိသတးဒီး တၢ်သ့ၣ်တဖၣ်န့ၣ် တအိၣ်လၢအသုဝဲသ့ၣ်တဖၣ်အခိၣ်နူာ်ဘၣ်. ခီဖျိလၢတၢ်ဂ့ၢ်ဒ်အံၤအဃိသတးန့ၣ် တဲဝဲဒၣ်ယိၤပဒိၣ်န့ၣ် ကြၢးကွၢ်ထံဆိကမိၣ် လီၤဆီဒၣ်တၢ် ပှၤသူၣ်စၢ်သးဘီၣ် ပှၤအိၣ်ဒီးဂံၢ်ဒီးဘါသ့ၣ်တဖၣ်အံၤန့ၣ် လၢကြၢးလၢပှၤသ့ၣ်တဖၣ်အံၤန့ၣ် ကန့ၢ်မၤဘၣ်တၢ် ဝံၤဘျီန့ၣ်ဒီး မၤလဲၤထီၣ်လဲၤထီက့ၤဝဲဒၣ် လီၢ်ကဝီၤလၢအသုဝဲအိၣ်သ့ၣ်တဖၣ်အလီၢ် လၢထံဆၢကီၢ်ဆၢ အဲၣ်ဒိးတဲဝဲဒၣ်ကကန့ၣ်, ကဲ လွံၢ်ထံၣ်တထံၣ်န့ၣ် တဲဝဲဒၣ်လၢ สร้างชุมชนจินตนาการ หรือสำนึกร่วมในการกลับคืนมาตุภูมิ ที่จะเป็นพื้นฐานในการอยู่ร่วมกันอย่างสันติ สร้างชุมชนจินตนาการ တဲဝဲဒၣ်တၢ်လၢจินตนาการ အခီပညီ ပကစၢ်တၢ်ဆိကမိၣ်တဲ ဒုးအိၣ်ထီၣ်ကွၢ် ဒုးအိၣ်ထီၣ်ပၠးကွၢ် ဒူသဝီ ပကတဲဒ်လဲၣ် လၢတၢ်ဆိကမိၣ်ပူၤအဒူသဝီ အခီပညီန့ၣ်ကဲ ဒူသဝီလၢပှၤဒဲကဝီၤဖိသ့ၣ်တဖၣ်န့ၣ် မုၢ်လၢ်တိာ်ပာ်ဝဲဒၣ်န့ၣ် ဒူသဝီဒ်လဲၣ်. အခီပညီန့ၣ် မ့ၢ်သ့န့ၣ် သူၣ်ထီၣ်န့ၢ်ပှၤသ့ၣ်တဖၣ်န့ၣ် အဒူသဝီဒ်န့ၣ်. အခီပညီပှၤဒဲကဝီၤဖိကဆိကမိၣ်ဝဲဒၣ်ကဲလၢသဝီတဖျၢၣ်ပူၤန့ၣ် တၢ်ခၢၣ်သးန့ၣ် ကအိၣ်ဒီးကျဲမုၢ်တဘိ ဝံၤဘျီန့ၣ်ဒီး ပဒၢးန့ၣ် ကအိၣ်ဖဲန့ၣ်ဖဲန့ၣ်, အိၣ်ဒီးထံကျိထံကွၢ် အိၣ်ဒီးကၠိဖဲန့ၣ်, အခီပညီန့ၣ် တဲဝဲဒၣ်မ့ၢ်သ့ခီန့ၣ် မၤလၢမၤပှဲၤကွၢ် တၢ် ယကဘၣ်တဲယၤလဲၣ်, ဒ်သိးယတဲဖဲမုၢ်ကၢၤန့ၣ်လီၤ. မ့ၢ်သ့ခီန့ၣ် ဒုးအိၣ်ထီၣ်တၢ်လီၢ်တၢ်ကျဲဒ်န့ၣ်န့ၣ် ဝံၤဘျီန့ၣ်ဒီး ဒ်သိးဒီးပှၤလၢအအိၣ်လၢတၢ်ပူၤဖဲန့ၣ်သ့ၣ်တဖၣ်န့ၣ် ကအိၣ်ဃုာ်ဝဲဒၣ်တပူၤဃီ, ဒီးဒ်သိးဒီးအသုဝဲသ့ၣ်တဖၣ်တၢ်မုၢ်လၢ်တိာ်ပာ်အသိးန့ၣ်ဒီး ပကတဲတ့ၢ်မးလၢဘၣ်ဒီးတၢ်ဘၣ်အီၤကမုာ်တစဲးဖိ, မ့ၢ်လၢမ့ၢ်ပှဲၤဒ်အသုဝဲသ့ၣ်တဖၣ်တၢ်မုၢ်လၢ်တိာ်ပာ်ကန့ၣ်မး ယဆိကမိၣ်သးလၢသုနၢ်ကပၢၤနီၤ တၢ်တခါအံၤနီၤ, ယဂုာ်ကျဲးစၢးတဲဒ်သိးလၢသုနၢ်ကပၢၤအဂီၢ်. ကဲ လၢယဲၢ်ထံၣ်န့ၣ် တဲဝဲဒၣ်လၢ ควรให้โอกาสแก่ผู้ลี้ภัยมีส่วนร่วมในการตัดสินใจเลือกที่จะอยู่อาศัยในประเทศไทย နီၤ တၢ်တခါအံၤန့ၣ် တဲဝဲဒၣ်လၢကြၢးဘၣ် လၢပကဘၣ်ဟ့ၣ်တၢ်ခွဲးတၢ်ယာ် လၢပှၤဒဲကဝီၤဖိသ့ၣ်တဖၣ်အံၤန့ၣ် အနီၢ်ကစၢ်ဒၣ်ဝဲကဃုထၢဝဲဒၣ်လၢကအိၣ်လၢယိၤကီၢ် မ့တမ့ၢ်ဘၣ်ခီ ကဃုထၢဝဲဒၣ်လၢကက့ၤအိၣ်လၢကီၢ်ပယီၤလဲၣ်. ကြၢးဘၣ်လၢအဝဲဒၣ်ယိၤပဒိၣ်န့ၣ် တဲဝဲ ကဘၣ်ဟ့ၣ်အသုဝဲသ့ၣ်တဖၣ် အတၢ်ဃုထၢဒ်အံၤ. အခီပညီန့ၣ်ဒီး အဲၣ်ဒိးတဲဝဲဒၣ်လၢမ့ၢ်ဃုထၢလၢကအိၣ်လၢယိၤကီၢ်ဒီး ကဘၣ်မၤက့ၤဝဲဒၣ်အကျိၤအကျဲလၢအသီတဘိ. အခီပညီန့ၣ် ကဲပှၤသ့ၣ်တဖၣ်အံၤ သုအဲၣ်ဒိးအိၣ်လၢယိၤကီၢ်, ခီဖျိလၢသုအဲၣ်ဒိးအိၣ်လၢယိၤကီၢ်အဃိသတးန့ၣ် တမ့ၢ်လၢပကတဲတ့ၢ်မး တၢ်အိၣ်မူလၢဘဲကျိးလၢဒဲကဝီၤအတၢ်အိၣ်မူန့ၣ် တၢ်တခါန့ၣ်ဒုး နကဘၣ်သးပ့ၤနီၣ်ကွံာ်အီၤလီၤ. အခီပညီဒ်သိးဒီး နဃုထၢလၢနကအိၣ်လၢယိၤကီၢ်အဂီၢ်န့ၣ် ဆူညါတပတီၢ်န့ၣ် ပှၤလၢဃုထၢကအိၣ်ယိၤကီၢ်သ့ၣ်တဖၣ်အဂီၢ်န့ၣ် ပဒိၣ်ကသုးကျဲၤဒ်လဲၣ် ကကန့ၣ်မး. အခီပညီန့ၣ် တဲဝဲဒၣ်လၢ ယိၤပဒိၣ်န့ၣ် ကြၢးဟ့ၣ်ဝဲဒၣ်ပှၤသ့ၣ်တဖၣ်အံၤ အနီၢ်ကစၢ်ဒၣ်ဝဲ အတၢ်ဃုထၢ ကက့ၤလၢကီၢ်ပယီၤ မ့ၢ်ကအိၣ်လၢယိၤကီၢ်လဲၣ်. ကဲအကတၢၢ်တထံၣ်န့ၣ် တဲဝဲဒၣ် ทบทวนแนวคิดเกี่ยวกับพื้นที่ชายแดนและชุมชนชายแดน เนื่องจากปัจจุบันพื้นที่ชายแดนมีความสำคัญด้านเศรษฐกิจ สังคม วัฒนธรรม และสิ่งแวดล้อม มีแนวโน้มพื้นที่ชายแดนให้ มีแนวโน้มพื้นที่ชายแดนให้เป็นประโยชน์ทางเศรษฐกิจโดยไม่คำนึงถึงความยั่งยืน ดังนั้นควรเปลี่ยนให้เป็นชุมชนจินตนาการของพลเมืองทั้งสองประเทศ တၢ်တခါအံၤကိးတစဲးဖိနၤ ควร โอเค ယတတဲလၢၤဘၣ် တၢ်တခါအံၤ ဆိကမိၣ်သးလၢ တမ့ၢ်တၢ်လၢအရ့ဒိၣ်ထၢန့ၣ်တၢ်ဘၣ် ဘၣ်ထွဲဘၣ်ဃးလိာ်သးဒီး အဝဲဒၣ်တဲဝဲဒၣ်လၢ မ့ၢ်သ့မ့ၢ်ဘၣ်ဃီန့ၣ်မး အလဲၤလီၤဂာ်လိာ်သးဒီးတၢ်ယဲၢ်ထံၣ်တထံၣ် ဖဲယတဲမ့ၢ်ကၢၢ်န့ၣ်လီၤ. โอเค အဝဲအံၤန့ၣ်ဒီး ယဆိကမိၣ်သးလၢ မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢကၠိကီၢ်အသရၣ်သ့ၣ်တဖၣ် သရၣ်လၢအသိၣ်လိတၢ်လၢ university သ့ၣ်တဖၣ် အတၢ် research ဘၣ်ထွဲဘၣ်ဃးလိာ်သးဒီးပှၤဒဲကဝီၤသ့ၣ်တဖၣ် အဂ့ၢ်အကျိၤန့ၣ်လီၤ. ဝံသးစူၤတနံၤအထီတစဲးဖိ 26 ပနံးဘျဲၣ် 27 ပနံးလံ. အဃိသတးဒီးန့ၣ်ဒီး ယဆိကမိၣ်သးလၢ ယတၢ်ကတိၤကျိာ်ထံတခါအံၤ သုကနၢ်ပၢၢ်အီၤ. โอเค အဝဲအံၤန့ၣ်ဒီးမ့ၢ်ဝဲဒၣ် Transborder News အတၢ်ကွဲးဝဲဒၣ်ဖဲမဟါတနံၤ ဒီးယဒုးသ့ၣ်ညါကဒါက့ၤ တမူတကိးသ့ၣ်တဖၣ် လၢပှၤကညီအကျိာ်န့ၣ်လီၤ. တၢ်လၢအရ့ဒိၣ်ကတၢၢ်န့ၣ်ဒီး ပဆၢမုၢ်လၢ်လၢ ဒဲကဝီၤပူၤအတၢ်ကီတၢ်ခဲသ့ၣ်တဖၣ်န့ၣ် ကဘၣ်တၢ်ဘှါရှဲအီၤ လၢအဆိအချ့ ဒ်သိးဒီးသရၣ်သမါသ့ၣ်တဖၣ် တၢ်ဟ့ၣ်ကူၣ်ဟ့ၣ်ဖးန့ၣ်ဒီး မ့ၢ်သ့မ့ၢ်ဘၣ်မ့ၢ်ကဲထီၣ်ပာ်ထီၣ်ဘၣ်ဖုး ကမ့ၢ်တၢ်လၢအဂ့ၤဒိၣ်မးန့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.